ဂီၤနံၤဟါလၢအဂ့ၤ ကိးဂၤဒဲး ဒီပုၢ်ဝဲၢ်မိၢ်ပၢ်သရၣ်သမါ တနံၤညါအံၤ လါအီကူး 21 သီနီၤ, 2024 နံၣ်န့ၣ် ထံၣ်သးယဝဲကညီတၢ်ကစီၣ်န့ၣ်လီၤ. တနံၤညါတဲပၠးတၢ်ကစီၣ်ခိၣ်တီအိၣ်ဝဲဒၣ်သၢထံၣ်နီၤ. တၢတထံၣ်န့ၣ်မ့ၢ်ဝဲဒၣ်လၢသုးက့ 5 နီၤ, တၢ်တိစၢၤမၤစၢၤကမံးတံာ် ဟ့ၣ်လီၤမၤစၢၤဝဲဒၣ်ကမျၢၢ်ဟုသးတၢ်ကစီၣ်ပာ်ဖျါတခါနီၤ. ခံခါန့ၣ်သုးက့ 2 နီၤ, ဖဲဖၠူအဝ့ၢ်နီၤ, ဖဲလ့ပီ ဒီးနီၤ စဲးကိ သဝီကီၢ်ထံးန့ၣ် တၢ်ဒုးကဲထီၣ်ဝဲဒၣ်ဒုၣ်ဒါသုးမီၤစိရိၤသံဝဲနွံဂၤ ပၣ်ဃုာ်ဒီးအသုးခိၣ်တဂၤ တၢ်ကစီၣ်ပာ်ဖျါတခါနီၤ. သၢခါတခါန့ၣ် ခံနံၣ်အကတီၢ်ကိးပူၤ တၢ်ဒုးဒုၣ်ဒါန့ၣ် ဒုၣ်ဒါသံဝဲဒၣ် အဂၤ 15000 ဃၣ်ဃၣ် တၢ်ကစီၣ်ပာ်ဖျါအိၣ်ဝဲနီၤ. မ့ၢ်တၢ်ကစီၣ်ခိၣ်တီသၢထံၣ်လီၤနီၤ. တဲဆိလၢသုးက့ 5 နီၤ. သုးက့ 5 န့ၣ် ဖဲလၢမဟါတနံၤ လါအီကူးအသီ 20 နီၤ, 2024 နံၣ်န့ၣ် ဝဲဒၣ်ဘၣ်ဃးလၢ အရပ်ဘက်ဖွံ့ဖြိုးရေးတိုးတက်ရေးဦးဆောင်ကော်မတီနီၤ, လၢပဝဲဒၣ် တၢ်တိစၢၤမၤစၢၤဝဲဒၣ် ကမံးတံာ်နီၤ, ဟ့ၣ်လီၤမၤစၢၤဝဲဒၣ်ပဝဲဒၣ် ကမျၢၢ်ထံဖိကီၢ်ဖိနီၤ. ကမံးတံာ်န့ၣ် ကွဲးလၢတၢ်ကတိၤလၢအဖုၣ်ကိာ်လၢကီၢ်လီၤဝါကျိာ်န့ၣ် MCDNC နီၤ. ပှၤကမံးတံာ်သ့ၣ်တဖၣ်န့ၣ် ဟ့ၣ်လီၤဝဲဒၣ် ပဝဲဒၣ်ကမျၢၢ်ထံဖိကီၢ်ဖိတၢ်တိစၢၤမၤစၢၤလၢဟုသး လၢပှၤလိၣ်ဘၣ်ဂ့ၢ်အီၤအူသ့ၣ်တဖၣ်န့ၣ်လီၤနီၤ. တၢ်ဟ့ၣ်လီၤဝဲဟုသးန့ၣ် ဟံၣ်ဖိဃီဖိတဒူၣ်န့ၣ် ဟ့ၣ်လီၤဝဲဒၣ်ဟုသးန့ၣ် ဟုသးတထၢၣ်မးနီၤ, ဟုသးတထၢၣ်န့ၣ်အိၣ်ဝဲလၢသၢဒၢနီၤ. ဒီးသဝီသ့ၣ်တဖၣ်ဃီန့ၣ် သဝီန့ၣ်သၢဖျၢၣ်လီၤနီၤ, သဝီလၢပှၤလၢလိၣ်ဘၣ်ဂ့ၢ်အီၤအူတၢ်မၤစၢၤသ့ၣ်တဖၣ်နီၤ. သဝီသၢဖျၢၣ်န့ၣ်မ့ၢ်ဝဲဒၣ်လၢလူၤသီကီၢ်ဆၣ် ဂၢၤပၢၤသဝီနီၤ, ဂၢၤပၢၤသဝီဒီး အဝဲဒၣ်လၢၢ်ခိၣ်နီၤ, လၢၢ်ခိၣ်သဝီ ဒီးအဝဲဒၣ်ဟံၣ်ဖိဃီဖိန့ၣ် အိၣ်ဝဲဒၣ် 15 ဒူၣ်နီၤ, ဒီးလၢဒီးဖဲသဝီတဂၤ, လၢၢ်ခိၣ်သဝီန့ၣ် ဟံၣ်ဖိဃီဖိန့ၣ် အိၣ်ဝဲဒၣ်ပှၤ 15 ဒူၣ်နီၤ, လၢဒီးဖဲသဝီန့ၣ် ဟံၣ်ဖိဃီဖိအိၣ်ဝဲခံဒူၣ်နီၤ, ဒီးလၢဟ့ၣ်လီၤဝဲလီၤဆီဆီန့ၣ် လၢကၠိသရၣ်မုၣ်န့ၣ် ခံဂၤနီၤ, ဟုသးန့ၣ် ကၠိသရၣ်မုၣ်ခံဂၤန့ၣ် ဟ့ၣ်ဝဲတဂၤတထၢၣ်မးနီၤ, အကၠိသရၣ်မုၣ်ဃီဒီးကဘၣ်အီၣ်ဒီး အပှၤကၠိဖိသ့ၣ်တဖၣ်ဒ်နီၤ, အဝဲန့ၣ်တၢ်ကစီၣ်ပာ်ဖျါတခါ ဖုၣ်ဖုၣ်ကိာ်ဖိန့ၣ် ကွဲးဖျါဝဲနီၤ, တၢ်မၤစၢၤကရူၢ်ကရၢန့ၣ် မ့ၢ်ဒၣ်လၢတၢ်မၤစၢၤကရူၢ်ကရၢကမံးတံာ်နီၤ, MCDMC နီၤ, မ့ၢ်ဒၣ်လၢသုးက့ 5 တၢ်ကစီၣ်ဂၢၢ်ကျၢၤသန့ပာ်ဖျါဝဲဒၣ်န့ၣ်လီၤနီၤ. ပဘၣ်မၤစၢၤလိာ်သးတဟီနီၤ, ခဲအံၤဘၣ်တၢ်ဂ့ၢ်တၢ်ကျိၤလၢ ကၠီၣ်ခိၣ်လိကျါန့ၣ် လၢလူၤသီတပၤန့ၣ် ဖုၣ်ကတ့ဝဲနီၣ်ဘၣ်လၢထံဒိၣ်ဃိၣ်ယွၤက့နီၤ, ထံဒိၣ်ဃိၣ်ယွၤန့ၣ် ဟးမုၢ်ဟးဂီၤက့ဘျီန့ၣ် ဒီးထံတဒိၣ်ဃိၣ်ဒီးယနာ်က့ဒီး တၢ်လၢဝဲဒၣ်ကၠီၣ်ခိၣ်န့ၣ် တၢ်ဃံးတၢ်စ့ၤနီၤ, တၢ်သၣ်ဝံၤလီၤဒိန့ၣ် အိၣ်ကိးမုၢ်နံၤလၢ်နီၤ, ဆၢကတီၢ်ခါအံၤလီၤ. ဖဲဘုဖိဘီမဲထီၣ် ဘုဖိမးတဒၢထီၣ်ဘၣ်န့ၣ် ဝဲဒၣ်တၢ်သၣ်ဝံၤလီၤဒိအိၣ်ထီၣ်လံနီၤ, ခီဖျိလၢပှၤမၤအီၣ်ဘုလၢပူၤတ့ၢ်ဒီး မူခိၣ်ကလံၤတဘၣ်ဂီၢ်ဘၣ်စီၤက့ဘၣ်ဂီၢ်နီၤ, ဒီး အဝဲဒၣ်ဘုသ့ၣ်တဖၣ်န့ၣ် ဃၣ်လီၤအိၣ်က့နီၤ, ကန့ၣ်အဃိန့ၣ် ပှၤမၤအီၣ်မၤဟုသး တန့ၢ်အီၣ်န့ၢ်အီၣ်ဘၣ်ဒီး တကူၣ်လၢလၢပှဲၤဘၣ်နီၤ, ဒီးတကးဒံးဘၣ်ခီဖျိတၢ်ဒုးတၢ်ယၤ ပဘၣ်ဃ့ၢ်မှံဟးဖျိးထီၣ်အိၣ်ဒုးယိာ်ခီန့ၣ် အဒိ နကဘၣ်ကျီနီၤဒီး နကဘၣ်စံၣ်ဒီးပယီၤလီၤ, နကျီနီၣ်ကချုးလီၤ, နကျီနီၣ်မ့ၢ်လီၤဘၢလီၤန့ၣ် ဘုကန့ၢ်ဝဲလဲၣ်နီၤ, ဒီးတကးဒံးဘၣ်ဒီး ဘုတဂီၤလၢကဘၣ်ကူးဒီးဘုဒီး ဘုအီၣ်မီၤစိရိၤထီၣ်ဟူးထီၣ်က့ၤအါထီၣ်ဘျီ နကဘၣ်ဃ့ၢ်ပဒ့ၣ်ဒီးသးဘျီန့ၣ် နကူးဒီးဘုတချုးဘၣ်န့ၣ် တန့ၢ်ဘၣ်ဖဲန့ၣ်လီၤမးနီၤ, ခီဖျိတၢ်ကီတၢ်ခဲန့ၣ် အိၣ်ဝဲကလုာ်ကလုာ်မးနီၤ, ဘၣ်လၢမူခိၣ်ကလံၤသီၣ်ဂီၤတပၤန့ၣ် တၢ်ကပာ်ဃုာ်ဒီးလၢပဝဲဒၣ်ဘၣ်စံၣ်တၢ်ဒုးတၢ်ယၤန့ၣ် ကပာ်ဃုာ်ယါအဃိန့ၣ် တၢ်အီၣ်တၢ်အီန့ၣ် တကူၣ်လၢလၢပှဲၤဘၣ်ဒီး ပှၤလၢအလိၣ်ဘၣ်တၢ်မၤလၢအဂ့ၢ်အီၤအူ တၢ်မၤစၢၤဂ့ၢ်အီၤန့ၣ် အိၣ်ဝဲသဝီသၢဖျၢၣ်မးနီၤ, ဖဲကွဲးပာ်မူခိၣ်န့ၣ် မ့ၢ်ဒၣ်လၢဝဲဒၣ်တၢ်မၤစၢၤကရူၢ်ကရၢကမံးတံာ်သ့ၣ်တဖၣ် ဟ့ၣ်လီၤမၤစၢၤဝဲဒၣ် ဝဲဒၣ်သုးက့ 5 သဝီ ကမျၢၢ်ထံဖိကီၢ်ဖိသ့ၣ်တဖၣ်ပာ်ဖျါဝဲဒၣ်န့ၣ်လီၤနီၤ. ဒီးယကစးတဲဘၣ်ဘၣ်ဒီးလၢ သုးက့ 2 နီၤ, သုးက့ 2 န့ၣ် တၢ်ကစီၣ် တၢ်ဒုးကစီၣ်န့ၣ် အိၣ်ထီၣ်ကိးမုၢ်နံၤဒဲးလီၤနီၤ, တၢ်မၤတဒိၣ်ဘၣ်ဆၣ်န့ၣ် အထီၣ်ဟူးထီၣ်က့ၤအိၣ်လီၤနီၤ, သုးက့ 2 နီၤ လီၤစ့ၣ်ဝဲသးနီၤ. သုးက့ 2 သုးက့ 3 နီၤ စံးတီထံကျိကျိၤဒီတကျိၤန့ၣ် တၢ်ကမၤတၢ်ထီၣ်ဒုးန့ၣ် တဲပာ်ဝဲန့ၣ်အိၣ်လံမးနီၤ. တၢ်တခါန့ၣ် သုးက့ 2 နီၤ ဖဲဖၠူဝ့ၢ်နီၤ, တဲဝဲလ့ပီသဝီဒီးစဲးကိသဝီ အဂီၤထံးန့ၣ် တၢ်ဒုးကဲထီၣ်ဝဲဒၣ်ဖဲတဂီၤညါနီၤ, ဒုၣ်ဒါသုးမီၤစိရိၤန့ၣ်သံဝဲဒၣ်အသုးခိၣ်တဂၤ, ဒီးပှၤသုးဖိခဲလၢာ်နွံဂၤနီၤ, ဒီးပှၤဘၣ်ဒိဘၣ်ထံးလၢအတၢ်သံတဖၣ်န့ၣ် ဟဲတီက့ၤဝဲဒၣ်လၢကါလၢပှၤတီပှၤဆူးပှၤဆါကါန့ၣ် တၢ်ကစီၣ်ပာ်ဖျါဝဲနီၤ. ပကိကီၢ်ဒိၣ်နီၤ ဖဲဖၠူဝ့ၢ်, ဖၠူအဝ့ၢ်ပူၤလီၤ ဖဲလ့ပီသဝီဒီးစဲးကိသဝီအဂီၤထံးန့ၣ် ဖဲတဂီၤညါအံၤ တၢ်ဒုးကဲထီၣ်ဝဲဒၣ်အဃိဒီး ဒုၣ်ဒါသုးမီၤစိရိၤန့ၣ် သံဝဲဒၣ်အသုးခိၣ်တဂၤနီၤ, ပၣ်ဃုာ်ဒီးပှၤသုးခိၣ်ခဲလၢာ်နွံဂၤနီၤ, ပှၤသံတဖၣ်န့ၣ် ဟဲတီက့ၤဝဲဒၣ်ဒီး ကါလၢတီဝဲဒၣ်ပှၤဆူးပှၤဆါသ့ၣ်တဖၣ်န့ၣ်လီၤနီၤ. ဒီးကါ ပှၤသံအကၠိၣ်သ့ၣ်တဖၣ်န့ၣ် အဟးလူၤထၢက့ၤမးနီၤ, ဟးလူၤထၢဝဲတဂၤတဂၤဒီး တၢ်ကသံ တၢ်ဒုးကဲထီၣ်ကသံဝဲ တၢ်လီၢ်တဘျုးတီၤယဲန့ၣ်နီၤ, အိၣ်ဝဲဒၣ်န့ၣ်သ့ၣ်ညါဘၣ်န့ၣ်လီၤနီၤ. ဒီးလၢ လါအီကူးအသီ 20, အဝဲလၢမဟါတနံၤန့ၣ် sorry နီၤ, ဖဲမဟါတနံၤနီၤ လါအီကူးအသီ 20 လၢ ဖၠူအဝ့ၢ်နီၤ, ဖဲလ့ၣ်ပီသဝီဒီး စဲးကိသဝီအဘၢၣ်စၢၤနီၤ, ဒုၣ်ဒါသုးမီၤစိရိၤအသုးကျိၤန့ၣ် ဟဲထီၣ်ဝဲဒၣ်န့ၣ်နီၤ, အသုးကျိၤဒီးပဝဲဒၣ်တၢ်ပၢၢ်ဆၢ ပၢၢ်ဆၢကရူၢ်ကရၢလီၢ်ကဝီၤသုးဖုန့ၣ်သ့ၣ်တဖၣ်န့ၣ် နုာ်လီၤခးဝဲအဃိန့ၣ် ဒုၣ်ဒါသုးမီၤစိရိၤသံဝဲဒၣ်အသုးခိၣ်တဂၤဒီးပှၤသုးခိၣ်နွံဂၤ အိၣ်ဝဲဒၣ်န့ၣ်သ့ၣ်ညါဘၣ်န့ၣ်လီၤနီၤ. တၢ်န့ၣ်နုာ်ခးဒုၣ်ဒါသုးမီၤစိရိၤတၢ်ဒုးကဲထီၣ်ဝဲဆၢကတီၢ်ကိးပူၤန့ၣ်နီၤ, ဒုၣ်ဒါသုးမီၤစိရိၤတဂၤဒီးတၢ်ဘၣ်ဒိအဆါအဃိနီၤ, ဒီးတၢ်ဘၣ်ဒိဘၣ်ထံးအိၣ်ဝဲအါဂီၢ်ဒီးဂုၤဝဲလီၢ်ခံန့ၣ်လီၤနီၤ. ဒီးပှၤလၢအနုာ်လီၤရှဲလၢတၢ်လီၢ်တၢ်ကျဲန့ၣ် ပှၤသ့န့ၢ်ဝဲကျိချံပှၤသၣ်တနီၤနီၤ, ဒီးအဝဲဒၣ်သုးဒီးတၢ်ပီးတၢ်လီတနီၤ, မ့ၢ်လၢကျိခီန့ၣ် သ့န့ၢ်ဝဲတအိၣ်ဘၣ်နီၤ, တၢ်စုကဝဲၤသ့န့ၢ်ဝဲဘၣ်နီၤ. ဒီးဒုၣ်ဒါသုးမီၤစိရိၤန့ၣ် ဟဲထီၣ်ကဒါဝဲဒၣ်ဒီး ကါလၢတီပှၤဆါသၢခိၣ်ဒီး ဟဲတီက့ၤဝဲပှၤဆူးပှၤဆါ ပှၤသံအကၠိၣ်သ့ၣ်တဖၣ်န့ၣ်လီၤနီၤ. လၢဂီၤ ဖဲမဟါအသီ 20 ဂီၤခီမးနီၤ, တၢ်ဒုးန့ၣ်ကဲထီၣ်ဝဲဒၣ် ဆူၣ်ဆူၣ်ကလဲာ်လီၤနီၤ, ဒုၣ်ဒါသုးမီၤစိရိၤသံဝဲဒၣ်ယဲၢ်ဂၤ, ဒီးတုၤလၢမုၢ်ဆါခီနာ်က့န့ၣ် တၢ်ဒုးစဲးကဲထီၣ်ဝဲဒီး တၢ်ဒုးကဲထီၣ်ဝဲဒၣ် ဝဲဒၣ်ခံတီၤလၢန့ၣ် သံဝဲဒၣ်နွံဂၤမးနီၤ. ဒီးဒုၣ်ဒါသုးမီၤစိရိၤန့ၣ် ဟဲတီက့ၤအပှၤအကၠိၣ်သ့ၣ်တဖၣ်တကါ တဘျီန့ၣ် တၢ်ဒုးန့ၣ် ဖဲမဟါတနံၤ တုၤလီၤလၢမုၢ်ဟါလီၤခီန့ၣ် တၢ်ဒုးကဲထီၣ်တပတုာ်ဒီး တၢ်ဒုးကဲထီၣ်ဝဲဒၣ်ဒ်လီၤနီၤ. ဖဲစဲးကိသဝီဒီး ကိယ့သဝီန့ၣ် ကမျၢၢ်တၢ်ဒီသဒၢသုးမုၢ်ဒိၣ်သ့ၣ်တဖၣ်ဒီး ဒုၣ်ဒါသုးမီၤ အဝဲဒၣ်ပဝဲဒၣ်ပၢၢ်ဆၢကရူၢ်အဘၢၣ်စၢၤန့ၣ် တၢ်ဒုးကဲထီၣ်ဝဲန့ၣ် အိၣ်ဝဲခံနံၤလံနီၤ. အိၣ်ဒီးခံသီလံမးနီၤ, လီၢ်ကဝီၤဖိ တၢ်ပၢၢ်ဆၢကရူၢ်ရၢသံဝဲစိၤသ့ၣ်ညါဘၣ်န့ၣ်လီၤနီၤ. တၢ်လဲၤနုာ်လီၤဒုးဝဲဒၣ်ဒုၣ်ဒါသုးမီၤစိရိၤန့ၣ် မ့ၢ်လၢဖၠူကီၢ်ဆၣ်ပကဖနီၤ. ကမျၢၢ်တၢ်ဒီသဒၢသုးမုၢ်ဒိၣ်လၢဖၠူကီၢ်ဆၣ်တပၤမးနီၤ အသုးကရၢနီၤ, ဒီးဖၠူကီၢ်ဆၣ်ပကဖလၢ drone အသုးကရၢနီၤ, အလဝကအသုးကျိၤဒီး ဒေါင်းဖြူစစ်ကြောင်းဝဲဒၣ် drone သုးကရၢ, ထိၣ်ပှၢ်ဝါသုးကျိၤဝဲဒၣ် drone ကရၢနီၤ, ပာ်ဖှိၣ်မၤသကိးဝဲဒၣ်န့ၣ် သ့ၣ်ညါဘၣ်န့ၣ်လီၤနီၤ. မ့ၢ်လၢသုးက့ခံလီၢ်ကဝီၤတၢ်ဒုးကစီၣ်ပာ်ဖျါနီၤ, သုးက့ယဲၢ်တၢ်မၤစၢၤ ဟ့ၣ်ဒၣ်တၢ်မၤစၢၤကစီၣ် သုးက့ခံန့ၣ် တၢ်ဒုးကစီၣ်ပာ်ဖျါ, ဒီးယကစးတဲဒၣ်လၢ တဲဝဲဒၣ်ခံနံၣ်အကတီၢ်ကိးပူၤနီၤ, ခံနံၣ်အကတီၢ်ကိးပူၤအဝဲဒၣ် တၢ်ဒုးကဲထီၣ်ဒုၣ်ဒါသုးမီၤစိရိၤန့ၣ် သံဝဲဒၣ် ပှၤ အဂၤ 15000 နီၤ. ဒီးခံနံၣ်အကတီၢ်ကိးပူၤနီၤ, ဒုၣ်ဒါတၢ်ဒုးကဲထီၣ်ဝဲအဃိဒီး ဒုၣ်ဒါသုးမီၤစိရိၤန့ၣ် သံဝဲဒၣ် 15000 ဃၣ်ဃၣ်နီၤ တၢ်ကစီၣ်ပာ်ဖျါ. ဒုၣ်ဒါသုးမီၤစိရိၤဟံးန့ၢ်ဆူၣ်ဝဲတၢ်စိတၢ်ကမီၤခံနံၣ် ဝံၤအလီၢ်ခံမးလၢစးထီၣ်ဝဲလၢ 2022 ဒီးလၢ 2022 တုၤလၢလါအ့ဖြ့ၣ် 1 သီတုၤလၢ 2024 လါမၤရှး 31 သီ တၢ်မၤနီၣ်မၤဃါဝဲအသိးန့ၣ်, ခံနံၣ်အကတီၢ်ကိးပူၤန့ၣ် ဒုၣ်ဒါသုးမီၤစိရိၤအတၢ်သံန့ၣ် အိၣ်ဒၣ် 14739 ဂၤအတံၢ်အကၢ်မးနီၤ, အိၣ်ဝဲဒၣ်န့ၣ် သ့ၣ်ညါဝဲလီၤနီၤ. မ့ၢ်ဝဲဒၣ်လၢပှၤမၤနီၣ်မၤဃါတၢ်ဘၣ်လၢ တၢ်မုာ်တၢ်ခုၣ်ကရၢနီၤ, BNI, Myanmar Peace Monitor တၢ်မၤနီၣ်မၤဃါတၢ်ကွဲးနီၣ်ကွဲးဃါအပူၤန့ၣ် အသိးန့ၣ်သ့ၣ်ညါဘၣ်န့ၣ်လီၤနီၤ. ဘၣ်ဃးလၢတၢ်မုာ်တၢ်ခုၣ်တၢ်မၤနီၣ်မၤဃါအကရၢသ့ၣ်တဖၣ်န့ၣ် အဝဲဒၣ် ကွၢ် ကရၢကရိထီၣ်ဝဲဒၣ်တၢ်အကရၢကရိန့ၣ် ကဲဝဲဒၣ်လၢဝဲဒၣ်ကလုာ်ဒူၣ် တၢ်ဖီၣ်စုကဝဲၤ 15 ဖုအကျါ, အိၣ်ဝဲဒၣ်ကိးဖုမး 15 ဖုအကျါန့ၣ် အဝဲသ့ၣ်ပှဲၤစံးထီၣ်တၢ်ကရၢကရိန့ၣ် ဟးလူၤမၤနီၣ်မၤဃါတၢ်လၢဘၣ်ဃးလၢတၢ်ဒုးတၢ်ယၤကဲထီၣ်နီၤ, ပှၤ ဒုၣ်ဒါသုးမီၤစိရိၤသ့ၣ်တဖၣ်တၢ်သံစရီ ပှၤလၢတၢ်ပၢၢ်ဆၢကရူၢ်ကရၢ ပှၤတၢ်သံစရီဒီးလၢ ဒူဖိသဝီဖိဘၣ်ကီဘၣ်ခဲ အဝဲဒၣ်အသံစရီမးန့ၣ် အဝဲ ဟးလူၤထၢမၤနီၣ်မၤဃါမ့ၢ်တၢ်ကရၢကရိတဖုမးနီၤ. ဒီးအတၢ်မၤနီၣ်မၤဃါန့ၣ် စးထီၣ်ဝဲလၢ 2023 တုၤလၢ 2024 အမၤနီၣ်မၤဃါန့ၣ် ထုးထီၣ်ဝဲဒၣ်အပူၤန့ၣ်နီၤ, စးထီၣ်လၢတၢ်မၤနီၣ်မၤဃါ 2022 တုၤလၢလါအ့ဖြ့ၣ် 1 သီ တုၤလၢ 2024 လါမၤရှး 31 သီ အဆၢကတီၢ်အခါန့ၣ် လၢပဝဲဒၣ်တၢ်ပၢၢ်ဆၢကရူၢ်ကရၢတကပၤနာ်က့န့ၣ် လုၢ်ထီၣ်သးသမူလၢထံကီၢ်ပှၤကလုာ်အဂီၢ်န့ၣ် အိၣ်ဝဲဒၣ် 1058 ဂၤစ့ၢ်ကီးန့ၣ်လီၤနီၤ. ဒီးလၢဘၣ်ဒိဘၣ်ထံးန့ၣ် အိၣ်ဒံးဝဲဒၣ် 3869 ဂၤ အိၣ်ဝဲဒၣ်စ့ၢ်ကီးန့ၣ်လီၤနီၤ. Sorry, တၢ်ဘၣ်ဒိဘၣ်ထံးမးနီၤ, 3669 ဂၤန့ၣ် မ့ၢ်လၢကမျၢၢ်ထံဖိကီၢ်ဖိသ့ၣ်တဖၣ်န့ၣ် အဝဲဒၣ်ဒုၣ်ဒါသုးမီၤစိရိၤ လၢတၢ်ဒုးအကိာ်ပူၤမးလီၤ. ဒုၣ်ဒါသုးမီၤစိရိၤခးကျိဖးဒိၣ်သ့ၣ်တဖၣ်န့ၣ် တၢ်ဘၣ်သံဝဲကမျၢၢ်ထံဖိကီၢ်ဖိဒၣ် 3669 ဂၤန့ၣ်လီၤ. ပဝဲဒၣ်တၢ်ပၢဆှၢကရူၢ်လၢဖီၣ်တၢ်စုကဝဲၤဃီန့ၣ် လုၢ်ထီၣ်သးထံကပၤလၢအိၣ်ဝဲဒၣ် 1058 ဂၤ, လၢပဝဲကမျၢၢ်ထံဖိကီၢ်ဖိတဖၣ်န့ၣ် ခီဖျိတၢ်ဒုးကဲထီၣ်က့ၤလၢတၢ်ဒုးတၢ်ယၤအကျါအဃိန့ၣ် ကမျၢၢ်ထံဖိကီၢ်ဖိန့ၣ် ဘၣ်သံဝဲဒၣ် 3669 ဂၤညါန့ၣ်လီၤ. ဘၣ်ဆၣ်သနာ်က့န့ၣ် မ့မ့ၢ်လၢသုးအဂ့ၢ်ခီၣ်ထံးတၢ်ကစီၣ်သ့ၣ်တဖၣ်မ့ၢ်နီၤ မၤဃါလီၤတံၢ်လီၤဆဲးန့ၣ် အဝဲဒၣ်ကအါမ့ၢ်ဝဲဒံးမ့ၢ်နီၤ. ခီဖျိ ဒုၣ်ဒါသုးမီၤစိရိၤန့ၣ် တၢ်သံန့ၣ် တဲဝဲလၢ 15000 ဘၣ်ဆၣ်သနာ်က့န့ၣ် မ့မ့ၢ်လၢတၢ်မၤနီၣ်မၤဃါအတံၤကန့ၣ် မ့ၢ်သ့န့ၣ်ကအါမ့ၢ်ဒံးနီၤ. ကန့ၣ်အသိးန့ၣ် တနီၤဃီန့ၣ် ဒုၣ်ဒါသုးမီၤစိရိၤန့ၣ် အတၢ်သံစရီဃီန့ၣ် ပမၤနီၣ်မၤဃါအတံၤအကတန့ၢ်ဘၣ်နီၤ. အမ့ၢ်ဒၣ်တၢ်လၢဒုၣ်ဒါသုးမီၤစိရိၤအစရီန့ၣ် လဲၤမၤနီၣ်တံၤကသ့ဝဲလၢနီၤ. အဒိက့ၤတုၤလၢဟုအစခါပူၤသံနာ်က့ဘၣ်န့ၣ် ပှၤတသ့ၣ်ညါဘၣ်န့ၣ် မၤနီၣ်မၤဃါသ့လၢၤဘၣ်နီၤ. ပှၤကသ့ၣ်ညါမၤနီၣ်မၤဃါသ့ဘၣ်သံဝဲဖဲအတၢ်ဒုးအပူၤဒီးပှၤထံၣ်ဝဲကၠိမ့တမ့ၢ်ဘၣ်န့ၣ် သ့ၣ်ညါလၢ အဝဲဒၣ်တၢ်မၤနီၣ်မၤဃါလၢအဖယဲသံသ့ၣ်တဖၣ်ဆှၢတၢ်ကစီၣ်န့ၣ် ပသ့ၣ်ညါကန့ၣ်လီၤနီၤ. ဒုၣ်ဒါသုးမီၤစိရိၤလၢအတၢ်သံသ့ၣ်တဖၣ်န့ၣ် စးထီၣ်ဝဲလၢသုးဖိမ့ၢ်နီၤ, စးထီၣ်ဝဲလၢအသိၣ်ဒူန့ၣ် တုၤလၢဝဲဒၣ် အဗိုလ်မှူးချုပ်မ့ၢ် လၢအသုးခိၣ်ကျၢၢ် ပၣ်ဃုာ်ဝဲဒၣ်န့ၣ်လီၤနီၤ. ဒီးအဘၣ်ဒိဘၣ်ထံးသ့ၣ်တဖၣ်န့ၣ် စးထီၣ်တုၤလၢသုးခိၣ်ကျၢၢ်န့ၣ် တုၤလၢပှၤသုးဖိသ့ၣ်တဖၣ်န့ၣ် အတၢ်ဘၣ်ဒိဘၣ်ထံးန့ၣ် အိၣ်ဝဲစ့ၢ်ကီးန့ၣ်လီၤနီၤ. အမ့ၢ်ဝဲသုးခိၣ်ကျၢၢ်လၢ ဗိုလ်ချုပ်ကြီး ဗိုလ်ချုပ် ဗိုလ်မှူးချုပ်နီၤ, တမ့ၢ်လၢဗိုလ်ချုပ်ကြီးဘၣ်နီၤ, ဗိုလ်မှူးချုပ် သုးခိၣ်ကျၢၢ်မ့ၢ်နီၤ, သုးခိၣ်ကျၢၢ်ဖိသ့ၣ်တဖၣ်န့ၣ် တၢ်သံပၣ်ဃုာ်ဝဲဒၣ်လီၤနီၤ. အဝဲမ့ၢ်တၢ်ကစီၣ်လၢ ခံနံၣ်ကတီၢ်ပူၤဒုၣ်ဒါသုးမီၤစိရိၤတၢ်သံစရီပာ်ဖျါနီၤ. အနီၢ်နီၢ်ကီၢ်ဒီး 15000 ဒီး ဘၣ်တၢ်တကးဘၣ်န့ၣ်, လၢ 15000 န့ၣ် ဘၣ်န့ၣ် အတၢ်ယ့တယ့န့ၣ် တၢ်ယ့တယ့န့ၣ် 100 မ့ၢ်နီၤ, 100 အဝဲဒၣ်တၢ်ယ့ယ့ 10 ဒီး 1000, အတၢ်ယ့ 10 1000 နီၤ, 10000 ဟီဒီး တၢ်ယ့ 100, အတၢ်ယ့ 150 ညါမ့ၢ်နီၤ, 1000, 15000 န့ၣ် အတၢ်ယ့လၢဝဲဒၣ် 150 ညါနီၤ, ဒီးဒုၣ်ဒါသုးမီၤစိရိၤန့ၣ် အတၢ်ယ့န့ၣ်အိၣ်ဆၣ်လဲၣ်, အကီၢ်ဒီဘ့ၣ်န့ၣ်နီၤ, အသုးန့ၣ်တအိၣ်လၢၤဘၣ်, အသုးဒုးတၢ်သ့န့ၣ် တၢ်ကစီၣ်ပာ်ဖျါမ့ၢ်နီၤ တအိၣ်အါလၢၤဘၣ်နီၤ, ခါန့ၣ်ဟးလူၤဖီၣ်လၢပှၤလၢ ပှၤသးစၢ်ဖိသ့ၣ်တဖၣ် မ့ၢ်တၢ်သုးတၢ်မၤလိနီၤ, တကးဒံးဘၣ်လၢသုးလီၢ်လံၤသ့ၣ်တဖၣ်န့ၣ် ဟးလူၤဖီၣ်ပူၤဒီးခါန့ၣ် လၢပူၤဒိၣ်န့ၣ် ထၢဝဲဒၣ် မ့ၢ်ပှၤ ဘုမဲမ့ၢ်နီၤ, ဘုမဲမ့ၢ်ဘၣ်တဖၣ်န့ၣ် ဘၣ်ကဲ, ခါအံၤန့ၣ် တန့ၢ်လၢၤဘၣ်, ဟးဂုာ်ထၢယန့ၢ်လၢၤဘၣ်အဃိန့ၣ် ဟးလူၤဖီၣ်ဝဲလၢ သဝီပူၤလၢပှၤဒၢးပူၤနီၤ, ဖဲမဟါတီအူ တီအူလီၢ်ကဝီၤန့ၣ် သဝီလွံၢ်ဖျၢၣ်န့ၣ် ဟးလူၤဖီၣ်ဝဲလၢဒၢးပူၤန့ၣ်လီၤနီၤ. ဒီးယကတဲဘၣ်ဒီးဖဲမဟါန့ၣ် သုးမီၤစိရိၤသ့ၣ်တဖၣ်တၢ်သံစရီမ့ၢ်နီၤ, တၢ်ဒုးကစီၣ်လီၤမ့ၢ်နီၤ, အိၣ်တဘျုးဂၤညါက့ အဂၤ 100 ဘျဲၣ်ညါနီၤ. မဟါန့ၣ်စးထီၣ်ဝဲဒၣ်ဖဲ ကချ့ၣ်ကီၢ်စဲၣ်ဖဲမိၢ်မီၢ်န့ၣ်မ့ၢ်နီၤ, မ့ၢ်မိၢ်မီၢ်ဘၣ်ထီၣ်သ့မိၢ်မီၢ်အဝ့ၢ်န့ၣ် ဒုၣ်ဒါသုးမီၤစိရိၤသံဝဲ 300 ဘျဲၣ်မ့ၢ်နီၤ, ဖဲအတခိၣ်မဟါန့ၣ် ပာ်ဖျါန့ၣ်အဂၤ 200 နီၤ, ခဲအံၤပာ်ဖျါထးထီၣ်ဝဲဒၣ်အဂၤ 100 နီၤ, တၢ်ကစီၣ်န့ၣ်ပာ်ဖျါ 300 ဘျဲၣ်မ့ၢ်နီၤ. ဒီးဒုၣ်ဒါသုးမီၤစိရိၤအမိၢ်မီၢ်အသုးကလၢၤန့ၣ် အိၣ်လီၤဆီလီၤအသးန့ၣ် သုးရ့ၣ် 12 ရ့ၣ်ညါန့ၣ်လီၤ. နဆိကမိၣ်ဘၣ်နီၤ, သုးရ့ၣ် 12 ရ့ၣ်န့ၣ် ပှၤကညီန့ၣ်အိၣ်လၢဖး 500 လီၤနီၤ, ပှၤ 500 န့ၣ် ပှၤထီၣ်ရှဲဝဲပၠးမ့ၢ်နီၤ, ပှၤသံအတၢ်ဖဲအသံန့ၣ် 300 ဘျဲၣ်ဒီး ဖီၣ်သမူန့ၢ်ဝဲတနီၤဒီး တၢ်ကဃ့ၢ်ထီၣ်ဝံၤတနီၤဘၣ်နီၤ, အတၢ်ဃ့ၢ်ထီၣ်လၢစှၤမ့ၢ်နီၤ, ဖီၣ်သမူန့ၢ်တနီၤဒံး, တၢ်စုကဝဲၤကျိန့ၣ်န့ၣ် ဒ်သိးလၢအဖိစီၤန့ၣ် တစှၤဘၣ်မ့ၢ်နီၤ, တၢ်ပှၤ 300 ဘျဲၣ်ကျိဒုးကဘၣ်အိၣ် 300 မ့ၢ်နီၤ, ဒီးကျိဒိၣ်ကျိဆံးတကးဒံးဘၣ်, န့ၢ်ဝဲဒၣ်ဒီး ထဲကါတခိၣ်နီၤ, ဒီးကါလၢဟဲဆှၢထီၣ်န့ၣ် ကါလၢသၢခိၣ်လွံၢ်ခိၣ်န့ၣ် ခးဝဲအူထီၣ်ကၠီမ့ၢ်နီၤ, အဝဲဒၣ် အတၢ်ဘၣ်ဒိဘၣ်ထံးဒိၣ်ဝဲဒၣ် တၢ်သံအါတၢ်လိၣ်တီၤန့ၣ်နီၤ, ဒုၣ်ဒါသုးမီၤစိရိၤဟဲလူၤဝဲစ့ၢ်ကီးလၢ ဟဲထီၣ်လၢကါဆၢကတီၢ်န့ၣ်, ပှၤနုာ်လီၤခးဖဲန့ၣ်န့ၣ်, ပှၤနုာ်လီၤခးဝဲဒၣ် မိၢ်မီၢ်ဝ့ၢ်န့ၣ် တၢ်တီခိၣ်ရိၣ်မဲန့ၣ် မ့ၢ်လၢ ကချ့ၣ်သုးမုၢ်ဒိၣ်လီၤမ့ၢ်နီၤ. ခဲအံၤန့ၣ် တၢ်ကစီၣ်န့ၣ် ဒ်သိးပာ်ဖျါအသိးန့ၣ် လိၤတလိၤလၢကချ့ၣ်န့ၣ် ကသ့ဒီး အဝဲဒၣ်ကီၢ်စဲၣ်န့ၣ်လၢပှၤဂၤမဲာ်ညါဒီးနီၤ, အမၤဝဲကယီကယီကယီလၢတၢ်ကစီၣ်တဟူထီၣ်ဘၣ်န့ၣ်, မၤဝဲဒၣ်ဖျိတဖျၢၣ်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 နီၤ, အစခါန့ၣ်ဖျိတဖျၢၣ်ဖျၢၣ်က့ညါဝဲတဘျီ, ခဲအံၤဒၣ်အိၣ်ဝဲဒၣ်မိၢ်မ့ၢ် မိၢ်မီၢ်ဟီ မိၢ်မ့ၢ် မိၢ်မီၢ်နီၤ, မိၢ်မီၢ်မ့ၢ်ဝံၤလီၤဒီး အိၣ်ဝဲဒၣ်ဗန်းမော်, ဗန်းမော်မ့ၢ်ဝံၤလီၤန့ၣ် ဗန်းမော်မ့ၢ်ဝံၤလီၤ တၢ်ကျါန့ၣ်အိၣ်လၢ မန္တလေးတိုင်း ကံပူၤဘၣ်ဆၣ်နာ်က့န့ၣ် ကချ့ၣ်န့ၣ်ဟဲ အမၤသးသိးလၢဝဲဒၣ်ကညီကီၢ်စဲၣ်မ့ၢ်နီၤ, ဝဲဒၣ်ကညီကီၢ်စဲၣ်န့ၣ် အိၣ်ဝဲတုၤဖဲ မ့ၢ်တဲတၢ်ကလုၢ်သုးက့ 6 လီၤနီၤ, သုးက့လွံၢ်လီၤလၢတနီသရံၣ်ကီၢ်န့ၣ် အဝဲဒၣ်အိၣ်လၢကညီကီၢ်စဲၣ်ပီစၢ်နာ်က့န့ၣ် အဝဲဒၣ် ကီၢ်သူလ့ၤပၢပြးလီၢ်ကဝီၤလီၤ. အဝဲဒၣ်ကခ့ၣ်နာ်က့န့ၣ် ဘၣ်ဃးလၢ မါဒလ့ဒၣ်ကီၢ်လၢမိၢ်ကိၣ်မိၢ်မီၢ် မိၢ်ကိၣ်တမ့ၢ် မိၢ်ကီၢ်န့ၣ် TNLA ဟဲပၢဝဲဒၣ်လၢယိၤဒိၣ်ကလံၤစိးတပၤ အတၢ်ကဘၣ်ဃးလၢမိၢ်မီၢ်လၢ မိၢ်မီၢ်ဒီးအဝဲဒၣ်မိၢ်မ့ၣ်လၢအဝဲဒၣ်သဘ့ၣ်က့လၢအဝဲဒၣ် လၢ ဗန်းမော်နီၤ, ဗန်းမော်န့ၣ်ခါန့ၣ် မၤဝဲတၢ်ထီၣ်ဒုးလံဒၣ် ဗန်းမော်န့ၣ်, တယံာ်လၢၤဘၣ်ကသ့ဒၣ် ဗန်းမော်ဝ့ၢ်လီၤ, မိၢ်မီၢ်ဝ့ၢ်သ့ဝဲလံမးနီၤ, ပာ်ဖျါဖဲန့ၣ်ဂၤ 100 နီၤ, ဒီးမါဒလ့ကီၢ်လၢ မြင်းခြံကီၢ်ဆၣ်န့ၣ် သံအီၤခွံဂၤနီၤ, တၢ်လီၢ်တတီၤန့ၣ် PDF ဖိတဂၤန့ၣ် လၢထီၣ်သးမူထံပှၤကလုာ်အီၤတဂၤနီၤ, လၢမကွ့ကီၢ်ဒိၣ်လၢယ့ၣ်စၠိန့ၣ်ခွံဂၤနီၤ, မကွ့ကီၢ်ဒိၣ်လၢပူၤဖၠူၣ်ကီၢ်ဆၣ်န့ၣ်ခံဂၤနီၤ, စကဲကီၢ်လၢတစဲးန့ၣ် ဟဲပာ်လီၤဝဲဒၣ်စုကဝဲၤတဂၤ တဘျီန့ၣ် စကဲကီၢ်လၢရွှေဘိုကီၢ်ဆၣ်န့ၣ် ပဝဲ PDF ဖိလၢထီၣ်သးမူထံပှၤကလုာ်အိၣ်တဂၤနီၤ, တလၢၤကီၢ်ဆၣ်ဖဲသံဖြူဇရပ်အဝ့ၢ်န့ၣ် နွံဂၤမးနီၤ, အတၢ်ကစီၣ်န့ၣ်တဲယွၤလံမးနီၤ, ဖဲသံဖြူဇရပ်ဝဲဒၣ်အသုးကျိၤဟဲနုာ်လီၤန့ၣ် ကစၢၢ်သူသုးကျိၤလဲၤနုာ်လီၤခးဝဲန့ၣ် အဝဲဒၣ်ကညီ KNLA သုးဒ့ 27 န့ၣ် နုာ်လီၤခးန့ၣ် ဒုၣ်ဒါသုးမီၤစိရိၤသံဝဲနွံဂၤ ဘၣ်ဒီးအသုးခိၣ်တဂၤယဲနီၤ, ဒီးလၢအဝဲခံဂၤန့ၣ် မ့ၢ်ဝဲဒၣ်လၢဖၠူၣ်စီထံမးနီၤ, ဖၠူၣ်စီထံလၢဝဲဒၣ် ဒဝဲၢ်တဘၣ်မ့ၢ် ပလီပလီဝဲန့ၣ် သံဝဲန့ၣ်ခံဂၤယဲ ခဲလၢာ်န့ၣ် သံဝဲဒၣ်ခွံဂၤတၢ်လီၢ်တတီၤနီၤ. ဖဲပကိကီၢ်ဒိၣ်ဝဲဒၣ်ဖၠူကီၢ်ဆၣ်ပူၤန့ၣ် တၢ်ကစီၣ်ဖဲယတဲတဘိန့ၣ် သံဝဲခံဂၤနီၤ, ဖၠူအဝ့ၢ် တနီသရံၣ်ကီၢ်လၢကၠိသူကီၢ်ဆၣ်န့ၣ် ကၠိသူကီၢ်ဆၣ်လၢမၤသံဝဲဒၣ် ဖၠူၣ်စီထံခံဂၤန့ၣ်မးနီၤ, ကၠိသူခိၣ်အဝဲထၢဝဲဒၣ် သုးထၢဝဲဒၣ် ပြည်သူ့စစ် မၤဝဲ ပြည်သူ့စစ် ပှၤကဲသုးသ့ၣ်တဖၣ်န့ၣ် တၢ်နုာ်လီၤရှဲလဲမၤပျီနီၤ, ပာ်ဝဲပိာ်မုၣ်ဒီးဖိခွါတၢ်မးနီၤ, ပှၤကဲဝဲဒၣ် ပြည်သူ့စစ် အခိၣ်တဂၤန့ၣ် မံၤလၢ အမံၤယဲလဲၣ် ကိးလၢမၢ်နီၤ, မၢ်စီဧါ, အဝဲဒၣ်သံဝဲဖဲန့ၣ်မး တၢ်လဲၤနုာ်လီၤရှဲပျီဝဲ မ့ၢ်ဝဲဒၣ်သံမဟါတနံၤန့ၣ် အိၣ်ခဲလၢာ်အိၣ်ဝဲဒၣ် 134 ဂၤနီၤ, ပဝဲဒၣ် PDF တၢ်ပၢဆှၢကရူၢ်ဒီးပှၤလၢအထံပှၤကလုာ်ကီၢ်အိၣ်ဝဲခံဂၤ, မ့ၢ်တၢ်ကစီၣ်လၢမံၤလီၤနီၤ 134 ဂၤဒီးခံဂၤဒံးနီၤ, တၢ်ကစီၣ်န့ၣ်ခဲလၢာ်အိၣ်ဝဲပှဲၤလၢနီၤ, စံးဘျုးဘၣ်မိၢ်ပၢ်သရၣ်သမါလၢကွၢ်ယတၢ်ကစီၣ် ပဆိလၢကီၢ်မၤန့ၢ်အီၣ်ကဲ ပဒုၣ်ပဒါကိးဂၤဒဲးတက့ၢ်. တၢ်ဘျုးလီၤ တၢ်ဘျုး.